အိၣ်လၢသးအိၣ်တဲဆီၣ်ထွဲဒၣ်က့ၤသုးက့လွံၢ်အခံန့ၣ် အဝဲသုးက့လွံၢ်ဒီးကွဲးလၢမနုၤအဃိလဲၣ်န့ၣ် ဘၣ်ဃးလၢတၢ်တီခိၣ်ရိၣ်မဲအဖီခိၣ် ပခိၣ်ပနၢ်သ့ၣ်တဖၣ်န့ၣ် အဝဲသ့ၣ် ဖျါဒ်သိးဒီး ဖီၣ်လိာ်ဝဲစု ဒီးပယီၤ ဒီးပှၤထံဖိကီၢ်ဖိသ့ၣ်တဖၣ်ပတူၢ်ဘၣ်တၢ် ဒီးပကဲဒူသဝီ ခိၣ်နၢ်ခုၣ်ကါန့ၣ် ပဃိထံပသ့ၣ်ညါလီၤတံၢ်ခဲလၢာ်, အဝဲအံၤန့ၣ်မ့ၢ်တနာ်ဘၣ်န့ၣ်ကွၢ်, ဒ်သိးဒီး အဝဲသ့ၣ်တဲလၢအသုးမုၢ်သံၣ်ဘိတအိၣ်ဘၣ်, အထံဖိကီၢ်ဖိဒီးဆီၣ်ထွဲမၤစၢၤဘၣ်, အဝဲန့ၣ်န့ၣ် ဘၣ်မနုၤလဲၣ်န့ၣ် အဝဲသ့ၣ်ဒီးဘၣ်မနုၤနၤ အဝဲသ့ၣ်ဒီးတၢ် သုးက့န့ၣ်တဲဒၣ်တလိၣ် ထံဖိကီၢ်ဖိအံၤ ဆီၣ်ထွဲမၤစၢၤတၢ်သ့ကဒီးဒ်အံၤလီၤဒီး အါန့ၢ်ဝဲမၤစၢၤဝဲသ့လီၤ. မၤတုၤလၢအကံၢ်အီၤ, မၤတုၤလၢအတီၢ်အီၤ, တၢ်လၢတၢ်ကရၢကရိတခါဒီးတခါန့ၣ် အတၢ်ဒိၣ်ကတၢၢ်န့ၣ်မ့ၢ်ဒၣ် ခိၣ်နၢ် သုးက့လွံၢ်အံၤန့ၣ် တၢ်ဂုၤထီၣ်ပသီထီၣ်လၢညါခါန့ၣ် ယဆိကမိၣ်လၢဟီၣ်ခိၣ်ဒီဘ့ၣ်ညါအံၤန့ၣ် ပုၢ်ဝဲကန့ၢ် ကအိၣ်က့အိၣ် တၢ်စုကဝဲၤလၢပှဲၤ လိၣ်လၢထံအန့ၣ်လၢထံ လိၣ်လၢခိန့ၣ်လၢခိ ကဲခီခါ မျိုးစုံ အဝဲသ့ၣ်ဖီၣ်လီၤက့ၤစုဒီး ပဒုၣ်ပဒါဒီး မၤသကိးကဒါဒီး ထံဖိကီၢ်ဖိတသ့ၣ်သ့ၣ်ညါနၢ်ပၢၢ်ဒီး မ့ၢ်ဘၣ်ကီဘၣ်ခဲဒီးထံဖိကီၢ်ဖိန့ၣ် အဝဲသ့ၣ်အအိၣ်မူအိၣ်ဆူၣ်ဒီး ဝဲဒၣ်လၢပှၤထံပှၤကီၢ်န့ၣ် မၤဘၣ်လီၤ. အဝဲပှၤပထံဖိကီၢ်ဖိလၢပသးတအိၣ်လီၤစှၤန့ၣ်ဒ်လဲၣ်န့ၣ် တၢ်ခွဲးတၢ်ယာ်န့ၣ်န့ၣ် န့ၣ်ဒၣ်တၢ်သုးအိၣ်သံၣ်အိၣ် သုးခိၣ်သုးနၢ်ပဒိၣ်ပပှၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပသးတအိၣ်လီၤစှၤလၢာ်အံၤ ပတအဲၣ်ဒိးဆီၣ်ထွဲလၢၤဘၣ်န့ၣ် ဘၣ်မနုၤလဲၣ်န့ၣ် ပမၤတၢ်လၢပပှၤကလုာ်အဂီၢ် ပစံးလီၤသး ပယီၤနဲၣ်လီၤတဘျီန့ၣ် ကၠီကၠၢ ပပှၤကလုာ်အက့ၢ်အဂီၤန့ၣ် ပထီၣ်လၢပလိၤသ့လၢၤဘၣ်ဒီး ထီတဘၣ်နီတဂၤလၢၤဘၣ်. အဝဲန့ၣ် အခီပညီန့ၣ် မၤတၢ်ဒ်သိးဒီး တမ့ၢ်ပှၤလၢအမၤတၢ်လၢအပှၤကလုာ်အဂီၢ်ဘၣ်. ပမ့ၢ်မၤပှၤကလုာ်အဂီၢ်န့ၣ် ကဘၣ်မ့ၢ်ဝဲဒၣ် တၢ်ခွဲးတၢ်ယာ်ဒ်သိးလီၤ. ထံဖိကီၢ်ဖိမ့ၢ်ဂ့ၤ ဒူဖိသဝီဖိမ့ၢ်ဂ့ၤ ကလုာ်အဂၤမ့ၢ်ဂ့ၤ တၢ်ခွဲးတၢ်ယာ်ကဘၣ်မ့ၢ်ဒ်သိး အဝဲန့ၣ် တနီၤတဲဝဲဒၣ် ပယီၤခးသံလီၤဒၣ်အသး တလုၢ်ခးသံလီၤဒၣ်အသး မၤသံလီၤဒၣ်အသး ဘၣ်ဃးဒီးပှၤဘၣ်. ပမ့ၢ်ကွၢ်န့ၣ် ပမ့ၢ်ဒၣ်ထံဖိကီၢ်ဖိဒ်သိး ပတၢ်ဒိသူၣ်ဒိသး ပတၢ်သးဆးကဘၣ်အိၣ်လၢပပူၤ အဝဲန့ၣ်မး ပမ့ၢ်ပှၤလၢအမၤတၢ်လၢပှၤကလုာ်အဂီၢ်တီတီလိၤလိၤ အိၣ်ဒီးဆၢကတီၢ်မုၢ်ဆါနံၤညါအံၤ ပှၤဂဲၤပတဟ့ၣ်လီၤတၢ်အဒိဒ်ဒီးပှၤထူဘီန့ၣ် ကယၢဒီးအသးန့ၣ် သီၣ်ဒီး uniform ဒီးသီၣ်ဒီး uniform ဒ်သိးသိးလီၤ. အဝဲအံၤပှၤသီၣ် uniform တဒူၣ် လၢယတဒူၣ်မၤလၢအယၤတမံၤကီး နက့ၢ်နဂီၤတအိၣ်နီတမံၤ လၢနပှၤက့ၢ်ဂီၤလၢလၢပှဲၤပှဲၤ နကလဲၤထီၣ်တၢ်ထိန့ၣ် လၢကနုာ်နၤခီပညီတအိၣ်ဘၣ်. ပှၤအိၣ်ဒီးနုာ် နဘၣ်အိၣ်ဒီးနုာ်, ပှၤအိၣ်ဒီးက့ၢ်အဂီၤ နဘၣ်အိၣ်ဒီးနက့ၢ်အဂီၤ. သုးက့လွံၢ်အပှၤသုးဖိန့ၣ် အကျိချံအိၣ်ဝဲဒၣ်ဘၣ်, ကျိချံဒၣ်ဟဲနုာ်ဝဲ ဖးမုၢ်ဒီးအိၣ်ဒၣ်ထဲဒၣ်, အဝဲသ့ၣ်ဘီဒီးဝံၤ ဘီဒီးဝံၤဃီ, ပှ့ၤဒီးဝံၤမီထိၣ်လၢအဂ့ၤ ဃ့ၢ်ဒီးဆူလိာ်ကွဲ, သုးဖိလိာ်ဟးအံၤ တထံၣ်ဘၣ်တၢ်နီတမံၤ တၢ်နီတမံၤလၢ နဃ့တၢ်မၤစၢၤ နဃ့ဒီးကျိ ဟ့ၣ်လီၤနၤကျိဘူၣ်ဂ့ၤလဲၣ် ဘၣ်ယိၣ်နကခးပယီၤအံၤ, နမ့ၢ်ခးပယီၤဒီးအတၢ်ကရၢဝဲ တၢ်ဖီၣ်လီၤစုအတၢ် ဃိဆူဒီးကျဲအတၢ်တီၢ်ကျဲသ့ၣ်တဖၣ် ဘၣ်ယိၣ်လၢကဟးဂီၤအဃိန့ၣ်, ဒီးတၢ်ကစီၣ်သ့ၣ်တဖၣ်န့ၣ် တီၢ်သးတနီၤနီၤန့ၣ် အါထီၣ်ဆၢန့ၣ် အါထီၣ်က့ၤလၢအမ့ၢ်အတီလီၤ. အဝဲသ့ၣ်တဲဝဲလၢပှၤတဲဟးဂီၤမနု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 ၤန့ၣ်, အဃိန့ၣ်တၢ်န့ၣ် လိာ်သးဘၣ်ဒိလၢဝဲထံဖိကီၢ်ဖိအဂီၢ်ဖးဆါ, အဃိဒီးလၢ အဝဲအံၤန့ၣ် ပဝဲပလိၣ်ဘၣ်က့ၤသးတၢ်မၤစၢၤဒ်လဲၣ်န့ၣ်, ပှၤလၢအမၤဃုာ်မၤသကိးတၢ်လၢထံချၢကီၢ်ချၢသ့ၣ်တဖၣ် အဝဲသ့ၣ်မ့ၢ်တကနၣ်ဃုာ်လၢပှၤလၢၤဘၣ်ဒီး ပအဲၣ်ဒိးမၤဒ်လဲၣ်န့ၣ် ပအဲၣ်ဒိးဒ်သိးဒီး ပကဆၢထၢၣ်က့ၤဒ်လၢဒူသဝီခိၣ်ကး ပဃ့ထီၣ်က့ၤတၢ်မၤစၢၤလီၤ လၢကမၤစၢၤဆီၣ်ထွဲပှၤဒ်သိး ပကဆၢထၢၣ်ပှၤတီခိၣ်ရိၣ်မဲပှၤလီၢ်လံၤသ့ၣ်တဖၣ်အိၣ်ဒီဒူၣ် လၢကမၤတၢ်န့ၣ်, မ့မ့ၢ်ဒၣ်ပလဲၤလၢ အဒိ ကီၢ်ရ့ၣ်ကီၢ်ဆၣ်သ့ၣ်တဖၣ်အသီအကျါ ပဘၣ်အိၣ်ဒၣ်လၢအတၢ်တီခိၣ်ရိၣ်မဲအဖီလာ်ဒီး မၢဒၣ်ဘၣ်ကဲဒၣ်အပျဲၢ်ဒီးကနၣ်ဒၣ်ပယီၤအကလုာ် အဝဲသ့ၣ်အကလုာ်မ့ၢ်န့ၣ်ဒီး အန့ၣ်တၢ်မၤသကိးတအိၣ်ဘၣ် မ့ၢ်တနာ် ဘၣ်ဒီးဟ့ၣ်လီၤကကဂၤပှၤတၢ်ကရၢကရိ, တၢ်ဆၢကတီၢ်ဒ်သိးပှၤလီၢ်လံၤလၢအမၤတၢ်လၢတၢ်သူၣ်တီသးလိၤဟ့ၣ်လီၤသး, သုးခိၣ်သုးနၢ်မ့ၢ်ဂ့ၤ, ပျဲၢ်ဖိပျဲၢ်လံၤမ့ၢ်ဂ့ၤန့ၣ် တၢ်ခွဲးတၢ်ယာ်ကဘၣ်မ့ၢ်ထဲသိးသိးလီၤ. အဝဲအံၤခိၣ်နၢ် ပဒိၣ်ပပှၢ်သ့ၣ်တဖၣ်လဲၤတၢ် ဒီးမီထိၣ်မီလံၣ် အပျဲၢ်ဖိပျဲၢ်လံၤဃီန့ၣ် ဘၣ်အီၣ်ဃ့ၢ်အီစ့ၤ, ဘၣ်အိၣ်ဖှိၣ်အိၣ်ယာ်လိာ်သးဘၣ်ဒိဃိန့ၣ်ဒီး ပှၤတအဲၣ်ဒိးမၤသကိးတၢ်လၢၤဘၣ်. အပှၤမၤသကိးတၢ်န့ၣ် တနီၤနီၤန့ၣ် ထုးထီၣ်ကျီပှၤလၢဘၣ်တၢ်ကမၣ်တကန့ၣ်ဒီး လဲၤဃုဖီၣ်က့ၤတရူးခးသရၣ်ခးတၢ်သ့ၣ်တဖၣ်န့ၣ်, အဝဲန့ၣ်ပထံၣ်လၢပမဲာ်အိၣ်ဒီးပတဲလီၤသ့ဝဲန့ၣ်, အဃိန့ၣ်လိာ်သးဘၣ်ဒိ ပှၤမၤသကိးတၢ်စှၤလီၤ သးတဟီၣ်စှၤလီၤလၢတၢ်ဝဲန့ၣ်အဃိလီၤ. မၤတၢ်မ့ၢ်တီမ့ၢ်လိၤန့ၣ် သုးန့ၣ်နဘၣ်သး လၢအကယၤန့ၣ် လၢအကထိန့ၣ် လၢအကလးန့ၣ်, အဝဲန့ၣ် တၢ်ခဲအံၤန့ၣ် အနီၢ်နီၢ်ကန့ၣ် တၢ်ဂ့ၢ်မိၢ်ပှၢ်ဝဲန့ၣ် KNU န့ၣ် ဖဲန့ၣ်နီၢ်ကီၢ်န့ၣ် ဂဲၤဆၢထၢၣ်ဂၢၢ်ကျၢၤဃ့ၢ်ဃီၤဒီး န့ၣ် KNU အပှၤမၤတၢ်ဖိမၤကျီအီၣ်ကျီ လၢပယီၤဖိတဲအလွဲသုံးစားဝဲ အဃိန့ၣ် မ့ၢ်ဘၣ်ကွၢ်ကဒါလၢထံဖိကီၢ်ဖိန့ၣ် လိာ်သးဘၣ်ဒိဒ်လဲၣ်ဆိန့ၣ် ပှဲၤတၢ်ဂံၢ်တၢ်ဘါအိၣ်ဒီးန့ၣ် ဆီၣ်ထွဲမၤစၢၤ တုၤလၢခဲခီန့ၣ် ထံဖိကီၢ်ဖိဘၣ်တတဲာ်ဘၣ်တဒါဆၢကတီၢ်န့ၣ် တဲဒၣ်ဝဲဒၣ်လၢထံဖိကီၢ်ဖိတကဆီၣ်ထွဲဝဲလၢၤဘၣ်. ဘၣ်ဃးဒီးတဆီၣ်ထွဲထံဖိကီၢ်ဖိ ထံဖိကီၢ်ဖိလူၤဆီၣ်ထွဲ အကျိၤကွၢ်လိၤန့ၣ် တၢ်မၤတမ့ၢ်တၢ်မၤကျဲ မ့မ့ၢ်တၢ်မၤကျဲဒ်တမ့ၢ်လဲၤတကဲအီၤ ထံဖိကီၢ်ဖိန့ၣ် မ့ၢ်ဝဲဒၣ်တၢ်ကရၢကရိအပျိၢ်ဃံလီၤ. မ့မ့ၢ်တၢ်ကရၢကရိဃီန့ၣ် အဝဲသ့ၣ်ကဘၣ်ဟံးစုဒဲးကျဲတၢ်တခီန့ၣ်မ့ၢ်လံ ဘၣ်ဆၣ်သနာ်က့န့ၣ် တၢ်ဂံၢ်တၢ်ဘါန့ၣ် ကဘၣ်ဟဲသးလၢထံဖိကီၢ်ဖိကမျၢၢ်ခဲလၢာ် ဝဲထံဖိကီၢ်ဖိကမျၢၢ်တၢ်ဘၣ်သးသ့ထီၣ်တကနၣ် တၢ်ခွဲးတၢ်ယာ်လၢကဖံးအီၣ်မၤအီၣ်တအိၣ် အခဲအံၤန့ၣ် တၢ်မၤဘူၣ်ကျိၤဝဲၤကွာ်ခဲလၢာ် စၢၤထးသ့ၣ်ပှၢ် တၢ်ကိးမံၤဒဲးန့ၣ် ပှၤမၤတၢ်သ့န့ၣ်အိၣ်ဒၣ်ထဲတၢ်ကရၢကရိ အခိၣ်နၢ်လီၤဒီး မ့မ့ၢ်ထံဖိကီၢ်ဖိန့ၣ်မၤတၢ် နထံမ့ၢ်အိၣ်အကကွဲၢ်လၢကယၤမး နလဲၤရ့ဒီးအီၣ်ထီၣ်ဘၣ် မ့မ့ၢ်နထံတအိၣ်ဒီး နကမၤမုၢ်ဆ့ၣ်မုၢ်ဂီၤတၢ်ဘၣ်န့ၣ် လဲၤဒီးပျးတမံၤတဂ့ၤ ယဲယပျံၤတၢ် အဝဲနပှၤကလုာ်မး နနာ်က့ၤတဘူၣ်ဘၣ်န့ၣ် နကတဃ့တၢ်မၤစၢၤမ့ၢ်ဂ့ၤ နကဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ နတဲမ့ၢ်နတဲက့ၤတဘူၣ် ကဲထီၣ်ဝဲတမံၤဃီတပူၤဃီဒီး ပယီၤမံဃုာ်အီၣ်ဃုာ်ဝဲဒၣ်ဝဲအကၢ်န့ၣ်ဒီး အဃိန့ၣ် ပသးစှၤလီၤလဲၣ် လၢပကမၤစၢၤဆီၣ်ထွဲက့ၤပပှၤကလုာ် အဃိန့ၣ် ပအဲၣ်ဒိးထံၣ်ဘၣ်က့ၤ ပခိၣ်ပနၢ်လၢဟ့ၣ်လီၤသးလၢသူၣ်လၢသး လၢတၢ်မ့ၢ်တၢ်တီဂဲၤဆၢထၢၣ်က့ၤလိၤလိၤဘျၢဘျၢ အိၣ်ဒီးတၢ်ဒိသူၣ်ဒိသး တၢ်သူၣ်ဆါသးဆါနီၢ်နီၢ်န့ၣ် ပလိၣ်ဘၣ်က့ၤလီၤမး ပဆၢဒီးမုၢ်လၢ်နီၢ်နီၢ်လၢအဘီန့ၣ်န့ၣ် ဆၢဒီးပမုၢ်လၢ်လၢပကတိၤတၢ်ဒ်န့ၣ် သ့ၣ်ညါမ့ၢ်န့ၣ် ပကဘၣ်ဃ့ၢ်လီၤ ကလူးတိၢ်သံလီၤဘၣ် အဝဲသ့ၣ်န့ၣ် အမူအဒါအဒိၣ်ကတၢၢ်လီၤ နတဲတၢ်မ့ၢ်တၢ်တီန့ၣ်နဘၣ်ထီ ကွၢ်ယကွၢ်ဝဲသ့ၣ်မၤမၤလီၤ ဖီၣ်ဝဲသ့ၣ်မၤမၤလီၤ တဲဒၣ်ဝဲထဲ တၢ်ကတိၤအလံာ်အလီၢ်နၤ နမ့ၢ်ကွၢ်လၢအတၢ်သးညိဘၣ်ဒိဖးယါညါ ကိးတဘ့ၣ်လၢ ဆ့ၣ်နီၤလၢအိၣ်ဒၣ်အတၢ် ခီကနၣ်ဒၣ်ဝဲပညီအ့ၣ်လိာ်သးဒီးကလဲၤအီၣ်တဘျဲအကၢ်က့ၤဝဲဒၣ်ဒီး ကမၤနၢၤဘၣ်ကန့ၢ်ဘၣ်ထံန့ၢ်ဘၣ်ကီၢ်န့ၣ် ယတနၢ်ဟူလၢဟီၣ်ခိၣ်ချၢဒီတဘ့ၣ်ညါအံၤနီတတီၤဘၣ်. ထံကီၢ်လၢကန့ၢ်န့ၣ် အိၣ်ဒၣ်ပှၤဘၣ်ဂာ်သူၣ်ဂာ်ကၠီဟ့ၣ်လီၤသးသမူ ပဝဲတၢ်ပၢၢ်ဆၢနာ်က့အနံၣ် 70 ဘျဲၣ်ဝဲအံၤန့ၣ် ပကိးထံကလူး 97 တၢ်လဲၤခီဖျိသ့ၣ်တဖၣ်န့ၣ် ဒီနံၣ်ပတမံဘၣ် ဟံၣ်ပူၤဃီပူၤ ထံၣ်လိာ်သးဒီးဒဲပူၤတီၢ်ပူၤနီတံနီခီဘၣ်. အဝဲအံၤလီၤသးဒီးမီထိမီလံၤၡိၡိ ပကွၢ်ဒီး ယတလိၤမဲာ်လိၤနါလၢၤဘၣ်မး. အဃိန့ၣ်ဒီး တၢ်မ့ၢ်ဘၣ်ကဲသးဒ်သိး 97 ပသ့ၣ်ညါဒီးပခိၣ်ပနၢ်သ့ၣ်တဖၣ်န့ၣ် တမ့ၢ်ခိၣ်နၢ်လၢအအုၣ်ကီၤပှၤဘၣ်. ခိၣ်နၢ်သ့ၣ်တဖၣ်လၢကဃ့ၢ်ပူၤဖျဲးဒၣ်သးသမူဘှီဒီးအဟံၣ်အဃီ အတဲအဖီလၢထံ ခိၣ်နၢ်သ့ၣ်တဖၣ်ကျီ ပှၤသ့ၣ်တဖၣ်န့ၣ် အခီၣ်ခါအါဒၣ်လၢ ကမၤဃုာ်မၤသကိးလၢကတၢၢ်ပယီၤကလ့ဝ့ၢ်လီၤ. ဘၣ်မနုၤ ပကွၢ်အခီၣ်ခါပသ့ၣ်ညါအဃိန့ၣ်ဒီး ပသးတဟီၣ်စှၤလၢပခိၣ်နၢ်လၢအတီခိၣ်ရိၣ်မဲသးပှၤသ့ၣ်တဖၣ်န့ၣ်မး. အဃိန့ၣ်ဒီး လီၤသးဘၣ်ဒိ တၢ်ဘၣ်ယိၣ်အိၣ်ဝဲအါမးလီၤ. မ့ၢ်ဂဲၤဆၢထၢၣ်လီၤက့ၤဘၣ်ဒ် အဒိ တဲဝဲဒ်လဲၣ်န့ၣ် ဟဲအိၣ်ဖှိၣ်ဒီးတဲဝဲဒၣ်န့ၣ်, တၢ်သံကွၢ်အိၣ်ဒီးဝဲဒၣ်လၢ သုဘၣ်တၢ်တၢ်ဒုးတၢ်ယၤ, ပှၤလၢဘၣ်တၢ်တၢ်ဒုးတၢ်ယၤန့ၣ် ယိာ်ဒီးစု, ပှၤတယိာ်ဒီးနီတဂၤဘၣ်. မၤကဒီးတဘီ, ကဲပှၤလၢအဲၣ်ဒိးတၢ်မုာ်တၢ်ခုၣ်န့ၣ် ယိာ်ဒီးစု, ပှၤတအဲၣ်ဒိးတၢ်ဒုးတၢ်ယၤနီတဂၤဒီး အိၣ်ဒၣ်ပှၤအဲၣ်ဒိးတၢ်မုာ်တၢ်ခုၣ်ဒီးပှၤယိာ်ဒီးပှၤစု, မ့မ့ၢ်ယဲန့ၣ်ဒီး ပကကျဲၤဒီးပယီၤလၢအဂ့ၤကတၢၢ်, ပတဒုးအိၣ်တၢ်ဒုးတၢ်ယၤလၢၤဘၣ်ဒီး မၤဝဲကူၣ်တယဲန့ၣ်ဒီးမၤဘၣ်, နာ်က့တမ့ၢ်တၢ်လၢအဘၣ်တခါဘၣ်. နာ်က့ပမၤနၢၤတသ့ဒီး ပဝါတသ့ ပတဲတဘူၣ်ဒီး ပဘၣ်အိၣ်ကွၢ်ယဲန့ၣ်. သဝီဖိသ့ၣ်တဖၣ်န့ၣ် အဒီးတနီၤနီၤန့ၣ် အပတီၢ်တုၤဒၣ်လဲာ်လၢ သံဒီးဝံၤမူဒီးအီၤန့ၣ် ထီဒီးတဂၤန့ၣ်, နကမၤတၢ်ယဲယၤ, ချုးတီပူခးတီပူ, အပှၤကလုာ်လၢဂဲၤထံၣ်လၢအဂီၢ်လိၤလိၤဘျုးဘျုးမ့ၢ်တအိၣ်လၢၤဘၣ်န့ၣ်, ဘၣ်မနုၤအတၢ်ပၢၢ်ဆၢလၢအဂီၢ်တအိၣ်လၢၤဒီး, ကဲဒီးပယီၤမ့ၢ်ဂ့ၤ, ပခိၣ်ပနၢ်ခဲအံၤန့ၣ်မ့ၢ်ဂ့ၤ ကဲက့ၤတၢ်တမံၤဃီ, ပှၤခးကမၣ်ပယီၤန့ၣ် တမ့ၢ်လၢလူၤကၤဝဲ လူၤကလၤဝဲ, လူၤတဲဝဲ လူၤတဲန့ၣ် ကိးညါန့ၣ် လၢပှၤခးထံဖိကီၢ်ဖိ, ပယီၤခးကဲထံဖိကီၢ်ဖိဒီး ကဲလၢထံဖိကီၢ်ဖိတၢ်ဒိကနၣ်ဒိၣ်ဘၣ်န့ၣ် တဘၣ်ဒီးကဲလၢ တမ့ၢ်လၢကဂဲၤဆၢထၢၣ်လၢထံဖိကီၢ်ဖိအဂီၢ် ဒီးလီၤသးဘၣ်ဒိန့ၣ် ဒ်လဲၣ်န့ၣ် ပပှၤကလုာ်ပှၤလီၢ်လံၤသ့ၣ်တဖၣ် တၢ်ပၢၢ်ဆၢလီၢ်လံၤလၢအဖိကိးန့ၣ် အသးဘၣ်ဒိတနီၤနီၤန့ၣ် ကူထီၣ်သီဒီးဘၣ် ကၠူဒိဖိတခီဒ့ဖိ ဒီးပယီၤသုးခးသံ ဘၣ်မနုၤလဲၣ်န့ၣ် အသးလီၤလၢအတၢ်ပၢၢ်ဆၢနီၤနီၤအသးအဃိန့ၣ်ဒီး ကူထီၣ်သီဒီးဝဲလီၤ. ဒီးတဘျီဃီန့ၣ် ခိၣ်နၢ်သ့ၣ်တဖၣ်န့ၣ် တဲက့ၤဝဲဒ်လဲၣ်န့ၣ် ခိၣ်နၢ်လၢဆၢကတီၢ်ခဲအံၤသ့ၣ်တဖၣ်လၢ အိၣ်ဒီးအတၢ်ကူၣ်ဘၣ်ကူၣ်သ့နီၤနီၤ အိၣ်ဒီးဖိဖိဘံလီၤတၢ်ပှၤကူၣ်ဘၣ်ကူၣ်သ့နီၤနီၤသ့ၣ်တဖၣ်န့ၣ် တဲက့ၤဝဲဒ်လဲၣ်န့ၣ် တဲဝဲဒၣ်လၢတဒိကနၣ် အခိၣ်အနၢ်ကလုၢ်ဘၣ်အဃိန့ၣ်ဒီး ကသံဒၣ်ဝဲန့ၣ် တဲက့ၤဝဲန့ၣ် ဝဲန့ၣ် တၢ်ပၢၢ်လိၤလိာ်သးဒီးတၢ်ပၢၢ်ဆၢအသးတဟီၣ်ဂၤန့ၣ် ပှၤလၢအနၢ်ဟူဒီးကခံကွၢ်ကၠီကွၢ်ဒီးကနၣ်ထံၣ်က့ၤဝဲတဘီတက့ၢ်မး. တၢ်ပၢၢ်ဆၢအတၢ်အိၣ်သးမ့မ့ၢ်ဒၣ်ဒ်အံၤမ့ၢ်န့ၣ်ဒီး လီၤဘၣ်ယိၣ်လီၤသးဘၣ်ဒိဖးဆါညါ, တၢ်ဘၣ်ယိၣ်ဝဲဖးဒိၣ်လီၤ. ကအိၣ်ဒၣ်တၢ်မ့ၢ်ကဲဒၣ်ဒုးခံသၢန့ၣ် အိၣ်ဒၣ်တၢ်ပၢၢ်ဆၢ ပှၤဖီၣ်စုကဝဲၤသ့ၣ်တဖၣ်န့ၣ် ကဒီသဒၢလီၤက့ၤဒၣ်အသးလီၤ ပဝဲပထံဖိကီၢ်ဖိညိ ကကဲထီၣ်တၢ်ဂ့ၢ်ကီလၢပဂီၢ်ဖးဒိၣ်မး. တဲဒၣ်ခီပညီန့ၣ် ဒ်သိးဝဲဒၣ် ပှၤဒၣ် ဒူသဝီတဖၣ်မး ခီပညီန့ၣ် ပကစူးဖှိၣ်ကရၢကရိထီၣ်ပသးဒီး အဝဲဒၣ်ပကထီဒါဝဲဒၣ်သုးမီၤစိရိၤမး ခီပညီန့ၣ် ပကလဲၤကပာ်ဝဲဒၣ် ခိၣ်နၢ်ပတၢ်ပၢၢ်မၤတၢ်ပၢၢ်ဆၢတဖၣ်န့ၣ် လၢမၤတၢ်တီတလိၤတဖၣ်န့ၣ် ခီပညီန့ၣ် ပဝဲဒၣ်ပကဂဲၤဆၢထၢၣ်လၢ အဝဲဒူသဝီခဲလၢာ်ခဲဆ့ကဂဲၤဆၢထၢၣ် ကထီဒါဝဲကဲန့ၣ်ဝဲ ခီပညီန့ၣ် ခီပညီန့ၣ် ပလိၣ်ဘၣ်တၢ်မၤစၢၤလၢ ထံချၢကီၢ်ချၢလၢကမၤစၢၤဝဲဒၣ် အဝဲ ပဝဲဒၣ်ဒူသဝီတဖၣ်လၢပကဂဲၤဆၢထၢၣ်ခဲအံၤန့ၣ် အကဲန့ၣ်လီၤဘၣ်မ့ၢ်ဧါ. အိၣ်ဒီးတၢ်ဒုးသ့ၣ်ညါဆိဒီးတၢ်တဲဆိက့ၤလီၤ. အခီပညီတၢ်ဒုးသ့ၣ်ညါဆိဒီးတဲဆိအီၤစၢၤလီၤနီၤ. လၢပကရၢကရိပဆီလီၤသးကဒုန့ၣ် ပကမၤလီၤတံၢ်လီၤဆဲး. မ့ၢ်မ့ၢ်.